ဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်, တနံၤညါန့ၣ်ဒီး ဒ်သိးဒီးအဝဲဒၣ် ယဖီၣ်လီၤလၢ ယ Facebook ပူၤ လၢယဒိၣ်မုၣ်ပှၢ်ခံဂၤ မုၣ်ကနီၤခံဂၤအံၤ အဝဲဒၣ် လိၣ်ဘၣ်ဝဲဒၣ်တၢ်မၤစၢၤ လၢအပူၤကွံာ်န့ၣ်ဒီး အအံၤတဂၤအံၤ ပကိးဝဲဒၣ်မံၤလၢနီၢ်လၤဖိ, နီၢ်လၤဖိန့ၣ် ကဲဝဲဒၣ်ပှၤလၢယမၤစၢၤအီၤတ့ၢ်န့ၢ်အဒၢးတိခိၣ်ကတၢၢ်တဖျၢၣ်လၢယတၢ်မၤစၢၤအကျါ, မ့မ့ၢ်အံၤတဂၤဃီန့ၣ် ကိးဝဲဒၣ်မံၤလၢနဆွၣ်ထူ, အံၤတဂၤန့ၣ် မ့ၢ်ဒၢးဖဲလဲၣ်ဖျၢၣ်လဲၣ် ယတိၢ်တန့ၢ်လၢၤဘၣ် တ့န့ၢ်အဒၢးက့ၤ, အဃိသတးဒီးန့ၣ်ဒီး ယဒိၣ်မုၣ်ပှၢ်ခံဂၤအံၤ ဒ်သိးဒီးယပာ်ဖျါထီၣ်အဂ့ၢ်အကျိၤဖဲအပူၤကွံာ် လၢ တ့န့ၢ်အဒၢးဒ်ဝံၤလံ လၢညါန့ၣ် ဟဲမၤစၢၤဘၣ်ဃးဒီးဘုဘ့ၣ်ဘုသးဒီးဟ့ၣ်လီၤလံစ့ၢ်ကီး, ဘၣ်ဆၣ်နာ်က့ တၢ်လၢဘုဘ့ၣ်ဘုသးတတၢ် နအီၣ်ယံာ်ထီၣ်ယံာ်ထီၣ်ဘျီတၢ်ဝဲလၢာ်က့ၤ, အဃိတၢ်န့ၣ်ဒီး ဟုဘ့ၣ်ဟုသးလၢာ်ဘျီဒီး ယနၢ်ဟူလၢယအဝဲဒၣ် တံၤသကိးစီၤကၠီတဂၤအံၤ အဝဲခွဲးဟူးယၤ တဲဝဲဒၣ်လၢမ့ၢ်သ့မ့ၢ်ဘၣ်န့ၣ်ဒီး မၤစၢၤကဒီးပှၤ ဒိၣ်မုၣ်ပှၢ် မုၣ်ကနီၤခံဂၤအံၤတဘျီကဒီး ယဖီၣ်လီၤအဂ့ၢ်ကျိၤဝံၤဘျီဒီး လီၤမၢ်ညီဆွံကလာ် တၢ်တသီၣ်တၢ်တသဲထီၣ်နီတမံၤလၢၤဘၣ်အဃိသတးဒီး မၤတဘၣ်ဘၣ်ယဆိကမိၣ်သး, ယဲဒၣ်ဟီဒီးယသ့ၣ်ညါလီၤကသးဒီး သရၣ်မုၣ်လါစ့ဖီ, ယပာ်ဖှိၣ်ထီၣ်ညီ ယသူၣ်ယသးဝံၤဘျီန့ၣ်ဒီး ယတဲညီသရၣ်မုၣ်, အဝဲဒၣ်မုၣ်ကနီၤခံဂၤအံၤဒုးလိၣ်ဘၣ်တၢ်မၤစၢၤ ဘၣ်ဃးဒီးတၢ်အီၣ်တၢ်အီ အဃိသတးန့ၣ် ယတဲဘၣ်အီၤဒီး သရၣ်မုၣ်တဂၤညီကၣ်ကံၣ်, စံးအါလဲၣ်သရၣ် ယတဲအီၤ ကမၤစၢၤညီဒၢးတဖျၢၣ်န့ၣ်ဒီး သၢမၢ ယတဲအီၤခံဂၤန့ၣ် အခီပညီတၢ်အီၣ်တၢ်အီပှဲၤန့ၣ် လီၤလၢဝဲဒၣ် ဃုမၢ အဃိသတးန့ၣ်ဒီး သရၣ်မုၣ်လါစ့ဖီအၢၣ်လီၤတူၢ်လိာ်ယၤတထံၣ်ဃီလီၤ. အဃိသတးဒီး အဝဲအံၤမ့ၢ်ဝဲဒၣ် အတၢ်ဂ့ၤတၢ်ဝါအတၢ်လီၤအဲၣ်တၢ်လီၤကွံတခါ လၢယထံၣ်ဘၣ်ခီဖျိလၢပမၤသကိးဘၣ်တၢ်အဃိသတးန့ၣ်ဒီး အဝဲဒၣ်မ့ၢ်ပှၤလၢအညီလီၤ လၢတၢ်တံၤစၢၤမၤစၢၤ မ့ၢ်ပှၤလၢအသူၣ်ဂ့ၤသးဝါန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်သရၣ်မုၣ်လါစ့ဖီန့ၣ်ဒီး ဟ့ၣ်လီၤဝဲဒၣ်ယၤစ့ဃုမၢန့ၣ်ဒီး တၢ်ဖိတၢ်လံၤ လၢယလဲၤပှ့ၤန့ၢ်အီၤသ့ၣ်တဖၣ်ဒ်သိးဒီးသုထံၣ်လီၤ အိၣ်ဝဲဒၣ်သိ, အိၣ်ဝဲဒၣ်မိၢ်ဂံၢ်ဃ့, အိၣ်ဝဲဒၣ်ညၣ်ဃ့, ညၣ်ဃ့လၢအဂ့ၤတမံၤအီၤ, ဝံၤဘျီန့ၣ်ဒီး ပၣ်ဃုာ်ဒီးစးပၠၣ်ကမိၣ် ပၣ်ဃုာ်ဒီးဆီဒံၣ် ပၣ်အံသၣ် ပၣ်ဆိကမိၣ် ပၣ်မါမၣ် ပၣ်ပသၢဂီၤပသၢဝါ ပၣ်ဃုာ်ဒီးထိးညၣ်ဒီးအဝဲဒၣ် ဟုသးတဂၤသၢတဲာ် ယဆိကမိၣ်သးအီၣ်ဝဲဒၣ်ဒီးကန့ၢ်သီခံသီတၢ်ဃီနီၤ တၢ်ယကွၢ် တၢ်အိၣ်လၢၤဘၣ်မ့ၢ်ယၤန့ၣ်ဒၣ် နအီၣ်န့ၢ်ခံလါသၢလါညါတဲ, နဒၣ်မ့ၢ် နအီၣ်န့ၢ်ခံလါသၢလါယၤ, အဝဲ ဖီလာ်အဘျဲၣ်က့ၤ, တၢ်ယဒိၣ်မုၣ်ပှၢ်ခံဂၤ ကလုၢ်ထးခိၣ်တအဲၣ်အါဘၣ်, တဲတၢ်တဂၤကုၢ် တဲတၢ်တဂၤတကျီလီၤ. အဃိသတးဒီးန့ၣ်ဒီး ဒ်သိးဒီးသုထံၣ်လၢတၢ်မဲာ်ညါအသိးလီၤ. ပၣ်ဃုာ်ဒီးမၤမၣ်စ့ၢ်ကီး ပဟဲပှ့ၤန့ၢ်အီၤ, ဒီးတၢ်ခဲလၢာ်ခဲဆ့န့ၣ်ဒီး မ့ၢ်ဘၣ်တဲလိၤလိၤ ပှၤလၢအစးထီၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်တံၤသကိး စီၤကၠီတဂၤအံၤ, အဝဲဒၣ်ကဲဝဲဒၣ်ပှၤလၢအိၣ်တၢ်လီၢ်ဖဲအံၤ ထံၣ်ဘၣ်ဝဲဒၣ် တၢ်အိၣ်သးသ့ၣ်တဖၣ် လၢ ခီပညီဒီးလိၣ်ဝဲဒၣ်တကွၢ်ကတၢၢ်, မ့ၢ်တလိၣ်ဘၣ်ဒ်ဆိကမိၣ်သးတမ့ၢ်လၢနကတဲကျၢၤယၤယံၢ်ဘၣ်နီၤ. အဃိသတးန့ၣ်ဒီး အဝဲဒၣ်ခဲကွဲးယဘၣ်မၢအဝဲတဲတၢ်တစဲးဖိက့ၤ, မ့မ့ၢ်လၢသရၣ်မုၣ်လါစ့ဖီ အဝဲဒၣ် မ့ၢ်ဝဲဒၣ်ပှၤစ့ကစၢ်လၢတၢ်မၤစၢၤတဘျီညါအံၤနီၤ, ကျိၣ်စ့သ့ၣ်တဖၣ်အံၤဒီး သရၣ်မုၣ်ကတဲ အကဲဝဲဒၣ် PK မတၤဒ်လဲၣ်အက့ဧါ, တၢ်လၢပဆါ PK ပှၤကမျၢၢ်ဖိသ့ၣ်ဟ့ၣ်ဂံၢ်ဟ့ၣ်ဘါပှၤဒီး ပဟဲမၤစၢၤဘၣ်တၢ်အံၤန့ၣ်ယါဒီး မ့ၢ် အဃိသတးန့ၣ်ဒီး အဝဲမ့ၢ်တၢ်သးခုဒိၣ်မးနီၤ, ကဲသရၣ်မုၣ်နဘၣ်မၤန့ၢ်ယၤလၢ အဝဲဒၣ်ပျီနီၣ်တစဲးဖိဧါနီၤ. စရၣ်စဲးကိးဂၤဒဲးန့ၣ် ခီမလီၤဒဲးနီၤ, အဝဲအံၤနီၤ ကဲဝဲဒၣ် ဆသးမီဖးဒူလၢခါန့ၣ် လၢဆလါအီက့ၤအီဝဲဒၣ်နီၤ, အဝဲမုၢ်နီၢ်စးန့ၣ်ဂၤ လိၣ်ဘၣ်ဝဲဒၣ် ဆမၤဘိးမၤစၢၤလၢဆအီ န့ၣ် ဂ့ၤဖီၣ်ခီၣ်ဖီၣ်အဂီၢ်နီၤ, ဒ်အိၣ်ဝဲဒၣ်နီၢ်ဖျိဝဲယါဘိန့ၣ် အိၣ်ဝဲ ဂ့ၤဖီၣ်ခီၣ်ဖီၣ်အိၣ်အ့ဘ့ၣ်နီၤ ဟီန့ၣ် အလီၤဒ် ဆၢဆၢယါ ဆၢပသးပနၢ်အိၣ်လီၤယါဘိန့ၣ်, အဃိကနီၤ အခါယိာ်နီၤ အိၣ်ဆလါအီက့ၤဖျိဝဲဒၣ်နီၤ အိၣ်နီၤ ဖျိမၤဘိးမၤစၢၤ လီၤအီဝါန့ၣ် လီၤအီဝါအဃိကနီၤ လၢစဖီ ဆလါနီၤ ကဲအီစးနီၤ လၢစဖီ လၢစဖီသံ မလိၣ်က့ၤလၢဃ့ ခီမလီၤသဲး ဖံးယံာ်ဖံးပျၢ်ထါဟၢနီၤအိၣ်နီၤ, ယဆိကမိၣ်ဆဲးလၢအလူဝါသဲးသံလၢဖးနီၤ ကဘၣ်မၤဒီးပာ်ဒ်နီၤ တဘၣ်နီၤလၢစံးစဲးဘိဒီး ခီမလီၤသဲးမၤဘိးဖံးဟၢသဲးနီၤ PK စဖူစလံသဲးနီၤ စကွံာ်အီကွံာ်အီထီၣ်လီၤစံးစဲးဘိဒီး ဒ်ဟဲဖျိဖူစီၤဖူလီၤဘၣ် စတတီတနၢ်ဆအီအဂီၢ် ကမၤဘိးလၢနံၤယါစံးစဲးဘိဒီး န့ၣ် ကဘၣ်ဆိကမိၣ်ဖးဒိၣ်အခိၣ်ကၠိနီၤ ယဆိကမိၣ်ဃဲဃဲသဲးဂိၣ်န့ၣ် ယခါဒီးဝဲဒၣ်လၢဆလါဒ်န့ၣ်သဲးဂိၣ်နီၤအိၣ် န့ၣ် ဂ့ၤလၢဖျိနီၤသၢမၢ လၢဖျိနီၤသၢမၢလၢဝဲဒၣ်ဟီ ဒ်အဝဲသးနီၣ်မံယါအဂီၢ်ယါဘိန့ၣ် ခိၣ်ကၠိနီၤ လၢစံးဖီ ခါဒီးဝဲဒၣ်သဲးဂိၣ်နီၤအိၣ် ဟဲဂဲၤလီၤဝဲလၢနံၤယိာ် ဂဲၤလီၤလၢနံၤယိာ်သဲးဂိၣ်နီၤအိၣ်နီၤ ဟဲမလိၣ်က့ၤလဲၣ် ဆလါ ဘၣ်စဲးခွဲးစဲးတၢ်ဘၣ် ဆလါ ဖးဒူ ဘၣ်နီၣ်လၢစံးစဲးဘိဒီး အဝဲကျၢၤစၢးန့ၣ် ဖျိလၢလီၤအီဝါသဲးဒံးဘၣ်လၢဖး ဘ့ၣ်သိးမအီဝါ ဖျိလီၤအီဝါသဲးဘ့ၣ်မအီ မလိၣ်က့ၤလဲၣ် မပထဲးသးလၢဟၢသံ န့ၣ် အဝဲဒၣ်လၢမျးလၢသၣ်ဒံးမွဲဂ့ၤ ဆိယၣ်ဂီၤ ခီဖျိဒီး အ့ဒၣ် အ့ဘၣ်သးမၤဘူးဒံး မနံၤစံ ကၠီမိၢ်က့အီၤ သွံထံၣ်ဂၤပၠး ဆအီအံအီဆၢလၢအသံဂီၤနီၤယၤ ကၠီမိၢ်ကၠဲးခုးကၠဲးတၢ်ဘၣ် ဆလါဒဲန့ၣ် ကၠဲးခုးကၠဲးတၢ်ဘၣ်ဒီး အဝဲ ဆလါစီၤကၠီဖးဒူန့ၣ် လၢအဝဲ အီခံဖျိဝဲဒၣ်ဆဂၤဖၠးယိၤ က့အီၤဝဲဒၣ် အဝဲဆခုးဆတၢ် ဆအီအံအီဆၢလၢတၢ်နီတမံၤအဂီၢ်ယၤဘိ ဆခုး န့ၣ် တၢ်ဘျုးတၢ်ဖှိၣ်ဒိၣ်မးလီၤ သရၣ်မုၣ်လါစ့ဖီဧၢ လၢနကတိၤပှၤလၢမိၢ်ထံအကျိာ် ဝံၤဘျီန့ၣ်ဒီး တၢ်ဖိတၢ်လံၤသ့ၣ်တဖၣ် နသးခုက့ၤအကကွၢ်နၤက့ၤ သးခုလီၤနီၤ နသးခုက့ၤ နတဲမံၤလၢနထွၣ်ထူ နဒိးအိၣ်နီတဂၤဘၣ်နီၤလၢညါ ဟါ ကနၣ်တၢ်တလိၤဒၣ် လၢညါနဒိးတအိၣ်ဘၣ်နီတဂၤ မ့ၢ်ဝဲဒ်လဲၣ်နၤ တအိၣ်ဘၣ်နီၤ ပှၤတၢ်ယၤအုၣ်ဘၣ်မတၤလဲၣ် တိၢ်လိာ်သးဒီးနဒိးနီတဂၤနီၤလၢညါနီၤ လၢယဂၤဟီမး နဲဒၣ်နဒိးတအိၣ်က့ၤ ဂုာ်ခီၣ်ချ့ကတၢၢ် ကဲစီၤကၠီဝဲဒၣ် နဲဒၣ်ဒီးကဲတဖိကဲမနုၤနီၤ အဃိသတးန့ၣ်ဒီး ဆိကမိၣ်တၢ်အိၣ်သးလဲၣ် နကဲဖးထီၣ်ပၠးဝဲတစဲးဖိမး တၢ်ခံဂၤမ့ၢ်အလၤဒ်န့ၣ်အကိးကလဲၣ် ဒီးဝဲ လၢတခိၣ်တၢဒီးဘၣ်စံးဘျုးဘၣ် သရၣ်ဟ့ဒိၣ်ဒီး သရၣ်မုၣ်လါစ့ဖီနီၤ လၢ အဝဲတၢ်ခံဂၤအဝဲ အမိၢ်ပၢ်တအိၣ်လၢၤဘၣ်, မိၢ်ပၢ်တအိၣ် ပုၢ်ဝဲၢ်ကွၢ်ထွဲတအိၣ်ဘၣ်, အဝဲနာ်က့မိၢ်ပၢ်တအိၣ်ဘၣ် ပုၢ်ဝဲၢ်ကွၢ်ထွဲတအိၣ်ဘၣ်, အဝဲတခိၣ်ဒီးတ့ဟဲဒၢးန့ၣ် ဒ်သိးဒီးအဝဲခီဖျိလၢယၤယလဲၤတ့ပၠးဒီး လီၤဒီးအဝဲခါဒီးယကွၢ် ယတၢ်ဂီၤခီတအိၣ်က့ဘၣ်လၢကမၤဒ်သိးလၢပှၤခိၣ်ပှၤနၢ်မၤစၢၤတသ့ဘၣ်, အတၢ်ဂီၤ ဝဲဘၣ်တၢ်ကၠိတအိၣ်ဘၣ်, အိၣ်ဘၣ်, အိၣ်ဘၣ်, အိၣ်ဘၣ်ဖိဃီဒီး ယကွၢ်ယလဲၤဟးထီၣ်လဲၤလၢာ်ဒီး ယကွၢ် ညီနၤဒိၣ်မး ဝဲဟးအိၣ်လၢပှၤကိးဟးအီၣ်ပူၤ စဲးပူၤ ကီးကန့ၣ်မး, ကဲဒီးဝဲ သနၢၤထီၣ်လၢနၤ ခီဖျိဝဲလၢသရၣ်မုၣ်ဒီး ဘၣ်စံးဘျုးဒိၣ်မးလီၤနီၤ ဟ့ၣ်လၢဒ်သိးဝဲ ကီးလိမၤကၢ်ပကဝဲန့ၣ် ကအီၣ်ဘၣ်ဝဲလၢဝံၣ်ဝံၣ်လၢ မုၢ်မုၢ်လၢဘျဲဘျဲ, အန့ၣ်ဘၣ်စံးဘျုးဒိၣ်တၢ်လီၤ တၢ်ဘျုးလီၤ. အဝဲန့ၣ်မ့ၢ်ဝဲဒၣ်ပစီၤကၠီ အတၢ်ကတိၤပာ်ဖျါ တၢ်အံၤတၢ်နးတစဲးညါနီၤ တၢ်အံၤခီပညီ အဝဲမ့ၢ်တပာ်ဖျါထီၣ်ဘၣ်ဒုးဘၣ်ဒီး ပတသ့ၣ်ညါဘၣ်နီၤ အဃိသတးဒီး တုၤမ့ၢ်လၢအဝဲပာ်ဖျါတၢ်ဘျီန့ၣ်ဒီး ပသ့ၣ်ညါဘၣ်က့ၤလၢအတၢ်န့ၣ် နးန့ၢ်ဒံးလၢပဆိကမိၣ်ဒံး, ခံဂၤလၢာ်မ့ၢ်ပှၤလၢတအိၣ်ဒီးကီၢ်ကၠီၣ်တဲၣ်အလံာ်ဒုၣ်သးဘၣ်, တၢ်လၢယိၤကီၢ်န့ၣ် အိၣ်ဒီးတၢ်သိၣ်တၢ်သီတခါ ပဒိၣ်ကမၤစၢၤနၤအဂီၢ်န့ၣ် နကဘၣ်အိၣ်ဒီးနတၢ်ဂီၤ, နတၢ်ဂီၤမ့ၢ်အိၣ်ဘၣ် တၢ်မၤစၢၤနမ့ၢ်ကန့ၢ်ပှဲၤကီၢ်လဲၣ်ဒီး တဲဘၣ်ဘၣ် အမၢန့ၣ်တဲတဂ့ၤ, အဃိသတးဒီးတၢ်တဝီညါန့ၣ် မ့ၢ်ဝဲဒၣ်တဂၤသၢမၢန့ၣ်ဒီး မ့ၢ်တၢ်ဘျုးတၢ်ဖှိၣ်ဖးဒိၣ်ညါလီၤ လၢသရၣ်မုၣ်လါစ့ဖီတၢ်ကူၣ်တၢ်ကျဲၤတဘျီညါအံၤ, ဒီးပတဲတၢ်ကီတမူခိၣ်တဘ့ၣ်ဒီး စူၤဒီးဆူၣ်ဆူၣ်လီၤက့ၤ, အဃိသတးဒီးန့ၣ်ဒီး တၢ်ကီတကမၤအံၤတခါန့ၣ်လီၤ, ဘၣ်တၢ်နီတမံၤဘၣ် ကဲ သရၣ်မုၣ်န့ၣ် အဲၣ်ဒိးကတိၤတၢ်လၢအလီၢ်ခံအိၣ်တမံၤဂ့ၤဧါ. စံးဘျုးဘၣ်ပှၤလၢဟ့ၣ်ဂံၢ်ဘါယၤဘၣ်ဃးလၢ PK product တခါန့ၣ်မ့ၢ်နီၤ, ကဲထီၣ်က့ၤတၢ်မၤစၢၤလၢပုၢ်ဖိဝဲၢ်ဖိနီၤ, အဝဲလၢတၢ်လီၤဟိသ့ၣ်တဖၣ် ယမၤပှဲၤဘၣ်ထီၣ်က့ၤ, အဃိသတးန့ၣ် ယသးခုဒိၣ်မးနီၤ, ယပာ်ကဖၢလၢၤဘၣ်ယသးစ့ၢ်ကီးလၢနီၤ, ယမ့ၢ်ပှၤကညီနီၤ, ဒီးယပာ်ကဖၢလၢၤဘၣ်ယသးလၢနီၤ, ဒ်သိးသရၣ်ဒ့နံၤယဲအံၤ အိၣ်လီၤတဲာ်လၢပပှၤကညီဖိအကျါလၢ တၢ်မၤစၢၤပုၢ်ဝဲၢ်နီၤ လၢတလၢတပှဲၤဘၣ်. အဃိသတးန့ၣ် ယဒီပုၢ်ဝဲၢ်လၢကီၢ်ချၢမ့ၢ်ဂ့ၤ, လၢဘီကီးမ့ၢ်ဂ့ၤနီၤ, လၢယိၤကီၢ်ဒီတဘ့ၣ်အပူၤမ့ၢ်ဂ့ၤနီၤ, လၢပှၤကညီကီၢ်မ့ၢ်ဂ့ၤန့ၣ် ယစံးဘျုးဘၣ်နသုလၢဟ့ၣ်ဂံၢ်ဟ့ၣ်ဘါယၤလၢယ product PK တခါအံၤကိးဂၤဒဲးလီၤမ့ၢ်နီၤ, တၢ်ဘျုး. မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီ လၢသရၣ်မုၣ်လါစ့ဖီကတိၤပာ်ဖျါဝဲဒၣ်န့ၣ်လီၤ. ပထံၣ်ဘၣ်လၢ အတၢ်ဆါ PK န့ၣ်အဃိသတးဒီးန့ၣ် အဝဲဒၣ် ကမ့ၢ်ပှၤလၢဟ့ၣ်ယန့ၢ်ဘၣ်စ့ဘျီဒီး ယကဝၤလၢယထၢၣ်ပူၤလဲၤလူၤ ယကအီၣ်မုာ်အီၣ်ဝံၣ်အီၣ်ဆၢထဲတဂၤတမ့ၢ်ဘၣ်. အဝဲဒၣ်အိၣ်ဒီးတၢ်သူၣ်ကညီၤတၢ်သးကညီၤ အဝဲအံၤမ့ၢ်ဒၣ်တၢ်ထဲတၢ်ကမူၣ်ကထ့တကဲးဖိလီၤ လၢသရၣ်မုၣ်လါစ့ဖီမၤဝဲဒၣ်လၢအကျၢၤန့ၣ်အိၣ်ဒံးဒီဒူၣ်ဒံးလၢသုတထံၣ် လၢသုတသ့ၣ်ညါဘၣ်. အဝဲန့ၣ်ယသ့ၣ်ညါလီၤတံၢ်လီၤဆဲး မၤဝဲဒၣ်ဒီဒူၣ်ဒီထၢဒံး တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ် အဃိသတးဒီးန့ၣ် တနံၤညါခီန့ၣ်ဒီး ပစံးဘျုးစံးဖှိၣ်ဘၣ် သရၣ်မုၣ် စံးဘျုးစံးဖှိၣ်စီၤကၠီ ဒီးအဝဲဒၣ်ဒိၣ်မုၢ်ပှၢ်ခံဂၤအံၤန့ၣ်ဒီး ယဆိကမိၣ်ဒၣ်တလိၣ်ကးလၢၤဘၣ် ယကးမုၢ်ကွၢ်ဝံၤလၢအကစၢ်သးခုလီၤ. ပှၤန့ၣ်ထီၣ်ကမှံကမှံကျဲန့ၣ် ပှၤတၢ်အံၤ လီၤအဲၣ်လီၤကွံဘၣ်ယၤဂ့ၤမးနီၤ. တၢ်ဂီၤမူတကုာ်ညါအံၤဒီး ပကမၤကတၢၢ်ကညီထဲထဲအံၤလီၤနီၤ. တၢ်ဘျုးလီၤ.